ဂီၤနံၤဟါနၤလၢအဂ့ၤကဒီးကိးဂၤဒဲးနီၤ, ယပှၤကလုာ် ဒီပုၢ်ဒီဝဲၢ် တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤနီၤ, တနံၤအံၤနီၤ လါ February ထီၣ် 3 သီလံနီၤ, 2026 နီၤ. တနံၤအံၤနီၤ ဒီပုၢ်ဒီဝဲၢ် ယအဲၣ်ဒိးသး ဟဲပာ်ဖျါဒီးတဲဒုးသ့ၣ်ညါကစၢၤနသုကဒီးလၢနီၤ တၢ်ကစီၣ်ဖိခံယုၢ်နီၤ. ဒီးယတၢ်ကစီၣ်ဖိတတၢတယုၢ်တခီန့ၣ်မ့ၢ်ဝဲနီၤ, ဖီၣ်ထီၣ်စုကဝဲၤဒီး မၤအီၣ်ဟၢဖၢဆၣ်အဃိနီၤ ကဲထီၣ်တၢ်ဂ့ၢ်ကီလၢကမျၢၢ်ဖိအဂီၢ်နီၤ, တတၢတခါနီၤ. ဒီးခံယုၢ်တယုၢ်တခီန့ၣ်မ့ၢ်ဝဲနီၤ ရၣ်မတံနီၤ ကဝီၤဒိၣ်ခံအပူၤနီၤ DKBA ဖဲအအိၣ်လၢဝ့ၢ်ရၣ်မတံပူၤတဖၣ်နီၤ အိးထီၣ်ဝဲနီၤ တၢ်တၤကျိၣ်တၤစ့နီၤ အဝၤဒ့ ဖဲမဟါအနံၤနီၤ ဖဲ 9 နၣ်ရံၣ်ဆၢကတီၢ်န့ၣ်နီၤ, မ့ၢ်တၢ်တၤကျိၣ်တၤစ့ဒီးနီၤ တၢ်မၤဝဲဒၣ်နီၤ လီကစါလၢအတဖိးသဲစးဘၣ်အဃိန့ၣ်နီၤ ပယီၤသုးတဖၣ် နုာ်လီၤဖီၣ်ဝဲအဂ့ၢ်န့ၣ်လီၤနီၤ. ကဲနီၤ ဒီပုၢ်ဒီဝဲၢ် ယကလဲၤဒီးပာ်ဖျါထီၣ်က့ၤသုလၢနီၤ တၢတၢဖိတယုၢ်န့ၣ်လီၤနီၤ. ဒီးတၢတၢဖိတယုၢ်ခီန့ၣ် စံးဝဲနီၤ ရၣ်မတံနီၤ ထိၣ်ကီးကိ ဖၣ်အးကျဲမုၢ်ဒီတဘိနီၤ ပသ့ၣ်ညါဘၣ်လၢနီၤ ဆၢကတီၢ်ခဲခဲအံၤန့ၣ်နီၤ သဝီဖိတဂၤ ပာ်ဖျါထီၣ်ဝဲလၢနီၤ ကျဲမုၢ်နီၤ သ့ၣ်တဖၣ်အံၤနီၤ စးထီၣ်မ့ၢ်လၢနီၤ ဖၣ်အးထီၣ်ဆူနီၤ ထိၣ်ကီးကိ ဒီးတုၤဆူရၣ်မတံနီၤ ကျဲလၢသဝီဖိလ့ၣ်လိၤနီၤ ဝံစိာ်တီဆၢဒၣ်သ့ၣ်တဖၣ်အံၤန့ၣ်နီၤ ဆၢကတီၢ်ခါအံၤန့ၣ်နီၤ ပထံၣ်ဘၣ်လၢနီၤ ကညီဖီၣ်စုကဝဲၤတဖၣ် တကးဒံးဘၣ်ဃုာ်ဒီးပယီၤနီၤ ကျဲမုၢ်သ့ၣ်တဖၣ်အံၤနီၤ ကတၢၢ်တၢၢ် အိၣ်ဝဲထဲန့ၣ်က့ၤဒီးဃ့အီၣ်ဝဲတၢ်လီၢ်အဂ့ၢ်န့ၣ် သဝီဖိတဂၤစံးဝဲဒၣ်န့ၣ်လီၤနီၤ. လီၤဆီဒၣ်တၢ်နီၤ ကညီဖီၣ်စုကဝဲၤကရူၢ်လၢမ့ၢ်ဝဲ PC နီၤ ဒီးပှၤသ့ၣ်တဖၣ်အံၤ နမ့ၢ်သံကွၢ်အခီဒုနီၤ စံးလီၤသးလၢနီၤ ဖီၣ်ထီၣ်စုကဝဲၤနီၤ မၤတၢ်လၢပှၤကလုာ်အဂီၢ်ဒီး မၤဝဲဒၣ် ကမၤတၢ်လၢနီၤ လီၢ်ကဝီၤ ထံဖိကီၢ်ဖိ ဒူဖိသဝီဖိနီၤ ကျဲမုၢ်ကျဲဘိနီၤ လၢဒူသဝီသ့ၣ်တဖၣ်တၢ်လဲၤထီၣ်ထီအဂီၢ်န့ၣ်လီၤနီၤ. မ့မ့ၢ်အနီၢ်ကီၢ်တခီနီၤ ဖီၣ်ထီၣ်ကျိဒီး မၤအီၣ်ဟၢဖၢဆၣ်လီၢ်အဂ့ၢ်န့ၣ် သဝီဖိနီၤ ပှၤသဝီဖိတဂၤနီၤ ပှၤကမျၢၢ်ဖိတဂၤ ပာ်ဖျါထီၣ်ဝဲအတၢ်ထံၣ်ဒ်အံၤန့ၣ်လီၤနီၤ. ဆၢကတီၢ်ခါအံၤန့ၣ်နီၤ ခီဖျိလၢထံကီၢ်တၢ်အိၣ်သးတမုာ်ဘၣ်ဒီးနီၤ တၢ်လုၢ်အီၣ်သးသမူနီၤ ဟးဃုဖံးဃုမၤလဲၤထီၣ်က့ၤလီၤနီၤ ဒီးဟးဖံးအီၣ်မၤအီၣ်ဝဲလုၢ်လီၤအီၣ်သးသမူကီၢ်အဃိသတးဒီးနီၤ ပှၤမီကါကမျၢၢ်ဖိတဂၤစံးဝဲနီၤ ဖဲနီၤ ပနီၣ်လ့ၣ်လိၤကါ ပမ့ၢ်ဟဲထီၣ်လၢကျဲတတီၤတီၤန့ၣ် ပထံၣ်အိၣ်ဒၣ်ခဲန့ၣ်နီၤ ကညီဖီၣ်စုကဝဲၤသ့ၣ်တဖၣ်နီၤ အတြဲၤသမံသမိးလၢခီဃ့အီၣ်တၢ်န့ၣ်လီၤနီၤ. နၤအိးထီၣ်ယၤအိးထီၣ်နီၤ နၤပြၢလိာ်သးယၤပြၢလိာ်သး ကျဲတဘိအပူၤန့ၣ်နီၤ အိၣ်ထဲန့ၣ်နီၤ အဝဲဒၣ်တၢ်သမံသမိးတြဲၤတၢ်ဃ့အီၣ်တၢ်အက့ၤန့ၣ်လီၤနီၤ. ဒီးပမ့ၢ်ကွၢ် မ့ၢ်တၢ်လၢအလီၤသးဘၣ်ဒိလီၤသးတမုာ်ဘၣ်တခါနီၤ ခီဖျိလၢနီၤ အစံးလီၤသးလၢနီၤ အအဲၣ်ပှၤကလုာ်ဒီးကမၤဝဲ ကမၤတၢ်လၢနီၤ ကမျၢၢ်ဒူသဝီ တၢ်လီၢ်တၢ်ကျဲနီၤ အဝဲ ကလဲၤထီၣ်လဲၤထီအဂီၢ်လၢလဲၤလီၤ. ဘၣ်ဆၣ်မ့မ့ၢ်တခီနီၤ ပသ့ၣ်ညါဘၣ်လၢနီၤ ပှၤသ့ၣ်တဖၣ်အံၤအိးထီၣ်က့ၤဒီး ဖဲနီၤဒူဖိသဝီဖိလဲၤထီၣ်က့ၤလီၤမ့ၢ်ဂ့ၤနီၤ ပှၤမီအီၣ်ကါဝဲဝံတိာ်စိာ်တီဆၢတၢ်မ့ၢ်ဂ့ၤ ဟံၣ်ဖိဃီဖိနီၤ အကါနီၤ လဲၤဘူၣ်လဲၤဘါလဲၤထီၣ်က့ၤလီၤမ့ၢ်ဂ့ၤနီၤ ကါကိးခိၣ်ဒဲးနီၤ တခိၣ်စုလၢ်လၢ်တဂၤန့ၣ် တခိၣ်န့ၣ်နီၤ ဘၣ်ဟ့ၣ်ဝဲဒၣ် 3000 ကးအဂ့ၢ်န့ၣ် ကမျၢၢ်ပှၤမီကါဖိတဂၤ စံးဒီးပာ်ဖျါဝဲဒၣ်န့ၣ်လီၤနီၤ. ပတဲဒ်လဲၣ်ဒ်လဲၣ်ဂ့ၤန့ၣ် တန့ၢ်ဘၣ်ပှၤသ့ၣ်တဖၣ်အံၤနီၤ ဃ့ဝဲဒီးဃ့ဝဲန့ၣ်လီၤနီၤ. လီၤဆီဒၣ်တၢ်နီၤ PC အပှၤသ့ၣ်တဖၣ်အံၤနီၤ အိးထီၣ်ဝဲဒၣ်နီၤ အတြဲၤတၢ်သမံသမိးအက့ၤနီၤ ဆီလီၤဝဲဒၣ်ဒီးဃ့အီၣ်ဝဲဒၣ်တၢ်နီၤ အက့ၤန့ၣ် အိၣ်ဒၣ်ကတၢၢ်တၢၢ်န့ၣ်လီၤနီၤ. တကးဒံးဘၣ် ခဲခါအံၤ ပထံၣ်ဘၣ်အါထီၣ်ဒီးလၢ KNA သ့ၣ်တဖၣ်နီၤ အက့ၤသ့ၣ်တဖၣ်အိၣ်ဝဲဒၣ်ကတၢၢ်တၢၢ်စ့ၢ်ကီးန့ၣ်လီၤနီၤ. လၢတၢ်န့ၣ်အဃိသတးန့ၣ် ပဝဲဒၣ်ကမျၢၢ်ဖိတဂၤနီၤ ပကမၤဘၣ်ဒ်လဲၣ်နီၤ ဆၢကတီၢ်ခါအံၤ ခီဖျိလၢကီၢ်ပယီၤပူၤနီၤ တၢ်အိၣ်သးတမုာ်ဘၣ်နီၤ တၢ်လုၢ်လီၤအီၣ်နီၢ်ခိသးသမူနီၤ တၢ်လဲၤတၢ်က့ၤတၢ်ဖံးတၢ်မၤကီဒိၣ်မးဒီးတကးဒံးဘၣ် ပသဂၢၢ်ဘၣ်ဒီးတၢ်အိၣ်သးကဲကဲအံၤန့ၣ် မ့ၢ်တၢ်တခါလၢနီၤ အဘၣ်ပသးတမုာ်ဘၣ်အဂ့ၢ်န့ၣ် အ အဝဲစံးဝဲဒၣ်န့ၣ်လီၤနီၤ. ကဲနီၤ ဒီပုၢ်ဒီဝဲၢ် ပကလဲၤဒီးဆူနီၤ ခံယုၢ်တယုၢ်နီၤ. ပသ့ၣ်ညါဘၣ်လၢနီၤ ရၤမတံဝ့ၢ်နီၤ ကဝီၤဒိၣ်ခံအပူၤ တၢ်လီၢ်တတီၤလၢအမ့ၢ်ဝဲဘၣ်တၢ်ကိးလၢစိခါ တၢ်ပီလိကွ့အဃၢၤနီၤ ရၤမတံဝ့ၢ်အပူၤနီၤ ကဝီၤဒိၣ်ခံနီၤ ယကွဲးအပူၤန့ၣ်နီၤ DKBA လၢအအိၣ်ဖဲန့ၣ်တဒူၣ်နီၤ အိးထီၣ်ဝဲဒၣ်နီၤ အဝၤဒ့ လၢအမ့ၢ်ဝဲဒၣ်တၢ်သးကျိၣ်သးစ့အလီၢ် အဃိသတးန့ၣ်နီၤ ပသ့ၣ်ညါဘၣ်လၢဖဲမဟါနံၤ 9 နၣ်ရံၣ်ဆၢကတီၢ်ဃၣ်ဃၣ်နီၤ ပယီၤသုးမုၢ်သ့ၣ်တဖၣ်နီၤ နုာ်လီၤဖီၣ်အဝဲသ့ၣ်န့ၣ်လီၤ. နုာ်လီၤဖီၣ်ဝဲဒၣ်ပှၤမၤ တၢ်သးကျိၣ်သးစ့အဝၤဒ့ဖိသ့ၣ်တဖၣ်န့ၣ်လီၤ. အဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤနီၤ. ဒီးတကးဒံးဘၣ်နီၤ ပယီၤသုးလၢနုာ်လီၤဖီၣ်တၢ်သ့ၣ်တဖၣ်စံးဝဲနီၤ ပှၤလၢအအိးထီၣ်တၢ်ဒီးအတူၢ်လိာ်အဝဲအဝၤဒ့သ့ၣ်တဖၣ်အံၤနီၤ မ့ၢ်တၢ်လၢနီၤ အဝဲဒၣ်တဖိးသဲစးဘၣ်အဃိန့ၣ် အဝဲသ့ၣ်ဝဲနုာ်ဒီး သမံသမိးဒီးဖီၣ်ဝဲဒၣ်အဂ့ၢ်န့ၣ် အဝဲစံးဝဲဒၣ်န့ၣ်လီၤနီၤ. ဒီးလီၢ်ကဝီၤဖိတဂၤစံးဝဲဒီး တၢ်သ့ၣ်တဖၣ်အံၤန့ၣ် မ့ၢ်ဒၣ်နီၤ ကညီဖီၣ်စုကဝဲၤနီၤ DKBA ကရၢတဒူၣ်အိးထီၣ်ဝဲလီၤအဂ့ၢ်န့ၣ် ရၤမတံဝ့ၢ်ကမျၢၢ်ဖိတဂၤစံးဝဲဒၣ်န့ၣ်လီၤနီၤ. ဒီးဖဲပယီၤသုးဝဲလီၤနုာ် ဖီၣ်ဒီးသမံသမိးဝဲဒၣ်နီၤ အဝဲ တၢ်မၤတၢ်သးကျိၣ်သးစ့အဝၤဒ့တခါအံၤဆၢကတီၢ်န့ၣ်နီၤ က့ၤဖီၣ်ကိးဃုာ်ဝဲဒီး ပှၤမၤတၢ်သးကျိၣ်သးစ့လၢအမ့ၢ်ဝဲ နံၣ်တီၢ်အကလိၤ ပှၤခၣ်တဲၣ်ဖိတနီၤနီၤ အိၣ်ဝဲလၢအဂၤ 10 ဘျဲၣ်အဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. ဒီးတကးဒံးဘၣ်နီၤ ဖဲပယီၤသုးဝဲနုာ်ဖီၣ်တၢ် ဒီးသမံသမိးဆၢကတီၢ်န့ၣ် မၤဟးဂီၤကွံာ်ဝဲနီၤ တၢ်သးကျိၣ်သးစ့လီၢ်မ့ၢ်အကလိၤအဒၢသ့ၣ်တဖၣ်မ့ၢ်ဂ့ၤနီၤ တၢ်လိာ်ကွဲလီၢ်သ့ၣ်တဖၣ်န့ၣ် မၤဟးဂီၤထူတံၢ်ဟးဂီၤဝဲ အိၣ်ဝဲအဂ့ၢ်န့ၣ်နီၤ ကမျၢၢ်ဖိတဂၤစံးဝဲဒၣ်န့ၣ်လီၤနီၤ. ဒီးခီဖျိလၢနီၤ တၢ်ကဲထီၣ်သးကဲအံၤအဃိသတးန့ၣ် ကမျၢၢ်ဖိတဂၤစံးဝဲလၢနီၤ ပှၤလၢအအိးထီၣ်အဝၤဒ့ဒီးအဟံးမူဒါန့ၣ် မ့ၢ်ဝဲဒၣ် ကညီဖီၣ်စုကဝဲၤတဒူၣ်လၢအမ့ၢ်ဝဲဒၣ် DKBA န့ၣ်လီၤနီၤ. ဒီးခီဖျိလၢနီၤ တၢ်ကဲထီၣ်သးကဲကဲအံၤအဃိသတးန့ၣ်နီၤ အသုသ့ၣ်ကမၤဝဲဒ်လဲၣ်ဒီးဟံးမူဒါဒ်လဲၣ်အဂ့ၢ်န့ၣ် တၢ်တသ့ၣ်ညါဘၣ်ဒီး မ့မ့ၢ်ပယီၤသုးတဖၣ်စံးဝဲလၢနီၤ တၢ်သ့ၣ်တဖၣ်အံၤ တၢ်တဟ့ၣ်အခွဲးဘၣ်ဒီး တမ့ၢ်တၢ်လၢအဖိးသဲစးဘၣ်အဃိသတးန့ၣ် အဝဲသုသ့ၣ် ဝဲနုာ်န့ၢ်ဆူၣ်ဒီး ဝဲနုာ်ဖီၣ်တၢ်ဒီးသမံသမိးဝဲဒၣ်လီၤအဂ့ၢ်န့ၣ် အဝဲစံးဝဲဒၣ်စ့ၢ်ကီးန့ၣ်လီၤ. ဒီးပှၤလၢပှၤက့ၤဖီၣ်က့ၤကိးအကျါန့ၣ်နီၤ ပှၤလၢအမၤတၢ်သးကျိၣ်သးစ့ဒီးကဲဝဲဒၣ်တဲနီၤ အဝဲ ကမျၢၢ်ဖိလၢအမၤ ပှၤမၤတၢ်သးကျိၣ်သးစ့သ့ၣ်တဖၣ်န့ၣ်နီၤ တၢ်က့ၤကိးဝဲသ့ၣ် ကအိၣ်ဝဲလၢအဂၤ 10 ဘျဲၣ်တုၤလၢ 25 နီၤ ဘၣ်ဆၣ်နီၤ ပှၤသ့ၣ်တဖၣ်အံၤန့ၣ်နီၤ ဒ်သိးတၢ်ကပျၢ်လီၤက့ၤအသုသ့ၣ်အဂီၢ်န့ၣ်နီၤ တဂၤန့ၣ်နီၤ ကဘၣ်လဲၤယွ့ထီၣ်ဝဲလၢနီၤ စ့ပယီၤအကလီၢ် 60 အဂ့ၢ်န့ၣ် ရၤမတံ ကမျၢၢ်ဖိတဂၤစံးဝဲဒၣ်န့ၣ်လီၤ. ဒီးမ့ၢ်တဟ့ၣ်ဝဲဘၣ်ဒီးတပျၢ်လီၤဝဲဘၣ်နီၤ မ့ၢ်ဟ့ၣ်ဝဲဒၣ်စ့တဂၤအကလီၢ် 60 မးဒီးကက့ၤပျၢ်လီၤဝဲအဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. ကဲနီၤ ဒီပုၢ်ဒီဝဲၢ်တၢ်ကစီၣ်ဖိ ခံယုၢ်ဖိဒုးကအိၣ်ဒၣ်ထဲအံၤန့ၣ်လီၤ. တၢ်ဘျုး အိၣ်ဆူၣ်အိၣ်ချ့ကိးဂၤဒဲးန့ၣ်တက့ၢ်နီၤ.